နၤလၢအဂ့ၤကိးဂၤဒဲးန့ၣ် ပကလဲၤလၢတၢ်တဲပူ ဖိ 34 ယုၢ်တယုၢ်န့ၣ်လီၤန့ၣ် အခိၣ်တီတဲဘၣ်ပှၤလၢမူဒါန့ၣ် မ့ၢ်ပယီၤကတဲလၢ တာဝန် အဃိဒီးန့ၣ် 34 ယုၢ်တယုၢ် အခိၣ်တီတဲဘၣ်ပှၤလၢမူဒါ ဒီးပှၤကွဲး ပူတယုၢ်အံၤန့ၣ် မ့ၢ်ဝဲဒၣ် စီၤကပီၤကၠံန့ၣ် ဒီးအဝဲဒၣ်န့ၣ် ကဲဝဲကနဲမံတၢ်အိၣ်ဖှိၣ် ဝ့ၢ်ခိၣ်ကဝီၤ ကီၢ်တကူၣ်န့ၣ်လီၤန့ၣ် ဒီးပတံတံၢ်ကပီၤကၠံ အဝဲဒၣ်ဟဲမၤလိ special န့ၣ်န့ၣ် အကဲဝဲတံတံၢ်န့ၣ် ပတံတံၢ်ကပီၤကၠံန့ၣ် အဝဲဒၣ်န့ၣ် ပရ့လိာ်သးမုာ်က အဝဲဒၣ်မ့ၢ်ပှၤတဂၤလၢတ့စံးသ့ကတိၤနီၤ ကတိၤတၢ် ပကတဲအူကလံၤနီၤ အူကလံၤမုၢ်ဘဲနီၤ ဒီး အဝဲဒၣ်လၢခံန့ၣ်န့ၣ် လဲၤအိၣ်ဝဲဒၣ်လၢ ဝၣ်ကျါ ဝၣ်ကျါ ဒီး တလဲၤဟးလၢအအိၣ်ဒံး ပလဲၤဒီးပှၤ တ့ငါဟံၣ်တဖျၢၣ် အဝဲ ယလဲၤ ဒီးအဝဲဒၣ် ပတဲ ယဘီဘၣ်အီၤ ဘီဘၣ်ဟံၣ်တဖျၢၣ်ဒီးအဝဲဒၣ်ဒ် ဒီးလဲၤတၢ်တတီၤ တုၤပာ်တၢ်ပူၤန့ၣ် ဖဲလၢမငါဟ့ၣ်နၢ်ဟူဘၣ်က့ၤလၢအဝဲဒၣ်တအိၣ်လၢၤဘၣ် တအိၣ်လၢၤဘၣ်လၢ 2022 လံ တအိၣ်လၢၤဘၣ် ကစၢ်ယွၤကိးက့ၤအီၤလၢ 2022 လံနီၤ. အဃိဒီး ခဲအံၤဒုး ပသ့ၣ်နီၣ်အီၤ ပဆၢထံၣ်လီၤပသး သနာ်က့ဒီး ကသ့ဒၣ်ထဲလၢ ခံကတၢၢ်လၢပတၢ်ထံၣ်လိာ်သးလၢကစၢ်ယွၤအမဲာ်ညါလီၤ. အဃိဒီး ပှဲၤဒီးတၢ်သ့ၣ်နီၣ်ဘၣ်က့ၤ ပတံတံၢ်ကပီၤကၠံ ပတံတံၢ်ကပီၤကၠံနီၤ သ့ၣ်နီၣ်ဘၣ်နၤဒိၣ်မး ဖဲနအိၣ်မူဆၢကတီၢ်ဒုး နဟ့ၣ်တ့ၢ်ပှၤတၢ်လၢပသးပ့ၤနီၣ်တသ့ဘၣ်န့ၣ် အိၣ်အါမး. အဃိဒီးန့ၣ် ကတီၢ်ဒီးခဲအံၤ ပတၢ်တဲပူဖိလၢအတဲဘၣ်ပှၤမူဒါဝဲန့ၣ်န့ၣ် ယကဖးပၠးက့ၤ ပှၤကွၢ်တၢ်ဖိသ့ၣ်တဖၣ်ညါ ဒီးယသမူသကိးလၢ အဟဲကွၢ်တၢ်ဂီၤမူ ဟဲကွၢ်တၢ်တဲပူဖိသ့ၣ်တဖၣ်ညါ ဒိကနၣ်တၢ်တဲပူဖိသ့ၣ်တဖၣ်ညါအဂီၢ်န့ၣ်လီၤ. တၢ်တဲပူဖိတယုၢ်ညါအံၤန့ၣ်န့ၣ် အဝဲန့ၣ် အတၢ်တဲပူန့ၣ်ထီနီၤ သနာ်က့ဒီးပတၢ်အၢၣ်လီၤအိၣ်လၢ တဟါန့ၣ် ပကတဲခံယုၢ်န့ၣ် အဃိဒီးထီမ့ၢ်ဂ့ၤဖုမ့ၢ်ဂ့ၤန့ၣ် ပလဲၤဒ်သိးလၢပတၢ်အၢၣ်လီၤအသိးန့ၣ်လီၤန့ၣ် ဒီးတၢ်တဲပူဖိ 34 အမ့ၢ်ဝဲဒၣ်မူဒါတခါအံၤန့ၣ်န့ၣ် တၢ်တဲတယုၢ်ညါအံၤန့ၣ် ကအိၣ်ဝဲဒၣ်ခံပတီၢ်န့ၣ်လီၤ. အဃိဒီးပယီၤဖိကကိးဝဲဒၣ်လၢ ပထမပိုင်း ဒုတိယပိုင်းနီၤ တဲတပတီၢ်ခံပတီၢ် အဃိဒီးန့ၣ် ပကတဲသကိး ပကစးထီၣ်အီၤန့ၣ်လီၤန့ၣ် တၢ်ဒီးတၢ်စံးဝဲဒၣ်တဘျီန့ၣ် စီၤပၤအိၣ်ဝဲလၢကီၢ်မုၢ်ထီၣ်န့ၣ် အိၣ်ဝဲတဂၤလီၤန့ၣ် လၢကီၢ်မုၢ်ထီၣ်န့ၣ် စီၤပၤအိၣ်ဝဲတဂၤလီၤ မိၢ်စံးသး ဒီးလၢကီၢ်မုၢ်နုာ်အီၤဒီးအိၣ်စ့ၢ်ကီးဝဲစီၤပၤတဂၤလီၤ. ဒီးလၢကီၢ်မုၢ်ထီၣ်န့ၣ် စီၤပၤတဂၤန့ၣ်ဂၤန့ၣ် မ့ၢ်ဝဲဒၣ်ပှၤတဂၤလၢအလၢပှဲၤဒီးတၢ်ကူၣ်သ့, ဒီးမ့ၢ်စီၤပၤတဂၤလၢအအဲၣ်အထံဖိကီၢ်ဖိ, ဒီးအဝဲဒၣ်ပၢထံပၢကီၢ်န့ၣ် အထံဖိကီၢ်ဖိသ့ၣ်တဖၣ်ညါအိၣ်ဘၣ်ဝဲမုာ်မုာ်ခုၣ်ခုၣ်, မၤအီၣ်ဘၣ်တၢ်, ဒီးဘီၣ်ထီၣ်ညီထီၣ်လဲၤထီၣ်လဲၤထီ ဒီးကီၢ်ပူၤန့ၣ်အိၣ်ပှဲၤမးဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, တၢ်လဲၤထီၣ်လဲၤထီဒီးတၢ်သူၣ်ဖှံသးညီန့ၣ်လီၤ တဲဝဲ. ဒီးထံကီၢ်လၢမုၢ်နုာ်တဘ့ၣ်ခါန့ၣ် အစီၤပၤန့ၣ်မ့ၢ်ဝဲ ပှၤတဂၤလၢအသးအၢအသးက့ၣ်တဂၤလီၤ တဲဝဲနီၤ. ဒီးစီၤပၤတဂၤန့ၣ် စီၤပၤလၢကီၢ်မုၢ်နုာ်တဂၤန့ၣ် မ့ၢ်နၢ်ဟူဝဲဒၣ်လၢကီၢ်မုၢ်ထီၣ် အထံကီၢ်တဘ့ၣ်န့ၣ် မၤအီၣ်တၢ်လဲၤထီၣ်လဲၤထီကဲဒိၣ်ကဲပှၢ်အဃိန့ၣ် မုၢ်နုာ်စီၤပၤတဂၤန့ၣ် တၢ်သူၣ်က့ၣ်သးကါဟဲနုာ်လီၤလၢအပူၤတထံၣ်ဒီး အဝဲဒၣ် ကူၣ်ထီၣ်ဝဲတၢ်အၢလၢအကလဲၤဒုးဝဲဒၣ်ကီၢ်မုၢ်ထီၣ်စီၤပၤန့ၣ်လီၤ တဲဝဲ. ဒီးဘျီန့ၣ် ကီၢ်မုၢ်နုာ်စီၤပၤန့ၣ် အဝဲရိလီၤဝဲဒၣ်အသုးမုၢ်သံၣ်ဘိပှၤဒုးသုးသ့ၣ်တဖၣ်ညါခဲလၢာ်, ဒီး အဝဲဒၣ်တဲဝဲဒၣ် ယကတဲသု တၢ်ဂ့ၢ်အရ့ဒိၣ် အကါဒိၣ်တခါ, ကနၣ်အီၤလီၤတံၢ်တံၢ်လီၤဆဲးဆဲး, အဝဲဒၣ်တဲဘျီန့ၣ် ဟ့ၣ်လီၤတၢ်ကလုၢ်ဘျီန့ၣ်, အခဲအံၤ ကီၢ်မုၢ်ထီၣ်စီၤပၤတဂၤအံၤန့ၣ် အထံအကီၢ်န့ၣ် မၤန့ၢ်အီၣ်ကဲဘီလဲၤထီၣ်လဲၤထီဒီးကဲဒိၣ်ကဲထီဒိၣ်မးအဃိန့ၣ်န့ၣ် ပမ့ၢ်လဲၤဒုးအီၤန့ၣ် ပကမၤန့ၢ်အဝဲသ့ၣ်အတၢ်ထူးတၢ်တီၤ အါအါဂီၢ်ဂီၢ် ဒီးပဖီၣ်စီၤပၤန့ၣ် မ့ၢ်န့ၢ်န့ၣ် အထံအကီၢ်န့ၣ် ကကဲထီၣ်ပထံပကီၢ်, ဒီးထံဖိကီၢ်ဖိကရၢန့ၣ် ကဘၣ်ကဲဒၣ်ပကုၢ်ပကွၢ်န့ၣ်လီၤန့ၣ်. တုၤမ့ၢ်လၢပလဲၤဒုးထံကီၢ်တဘ့ၣ်န့ၣ်အံၤ မ့ၢ်န့ၢ်အီၤဒုး ပဝဲပထံပကီၢ် ကဒိၣ်ထီၣ်ဒီးကကဲထီၣ်ထံကီၢ်တဘ့ၣ်လၢအကဲဒိၣ်ဒီး ပကတဲလဲၣ် အလဲၤထီၣ်နီၤ အဂံၢ်ဆူၣ်ဘါဆူၣ် ဒိၣ်မးန့ၣ်လီၤန့ၣ် အဃိဒီးန့ၣ် ဒ်သိးပထံပကီၢ်တဘ့ၣ်ကန့ၢ်ညီညီန့ၣ်နီၤ ပကဘၣ်မၤဝဲလၢ ဒ်သိးထံကီၢ်တဘ့ၣ်န့ၣ် ပကမၤန့ၢ်ညီညီအဂီၢ်န့ၣ် ပကဘၣ်မၤလၢတၢ်ကူၣ်သ့လီၤန့ၣ် အဃိဒီးန့ၣ် ခဲအံၤန့ၣ် သုးမုၢ်သံၣ်ဘိသ့ၣ်တဖၣ် အိၣ်ကတဲာ်ကတီၤသုသးဂ့ၤဂ့ၤ လၢပကဒုးတၢ်အဂီၢ်န့ၣ်တက့ၢ်န့ၣ် အဝဲဟ့ၣ်လီၤတၢ်ကလုၢ်ယဲန့ၣ် ယကကွဲးအိၣ်သကိးမုၢ် ယကကွဲးအိၣ်သကိးမုၢ်ထီၣ်စီၤပၤ ဒ်သိးလၢ အကဟဲအိၣ်သကိးပှၤနီၤ ပကတၢၣ်ပီၣ်တၢၣ်ပီသကိးတၢ်ဖံးတၢ်မၤအဂ့ၢ်အကျိၤ ဒ်သိးထံကီၢ်တဘ့ၣ်ဒီးတဘ့ၣ် ပကမၤသကိးမုၢ်ကျိၤဝဲၤကွာ်စံးပှၤယ့ ဂ့ၤန့ၣ်ကလဲၤထီၣ်လဲၤထီလၢတၢ်အဲၣ်တၢ်ကွံအပူၤကသ့ဝဲအဂီၢ်န့ၣ်လီၤ တဲဝဲ. ဒီးမုၢ်ထီၣ်စီၤပၤမ့ၢ်ဟဲန့ၣ် သုကဘၣ်လဲၤခိးဒုးအီၤလၢကျဲဖးဖီန့ၣ်လီၤန့ၣ် အဝဲဟ့ၣ်လီၤဝဲတၢ်ကလုၢ်ဒ်န့ၣ် ဒီးအဝဲသ့ၣ်မ့ၢ်ဟဲ ဒ်တသ့ၣ်ညါဆှၢဒၣ်တၢ်ဂ့ၢ်အံၤအဃိန့ၣ်န့ၣ် တမ့ၢ်လၢကဟဲပှၤကညီအါအါဘၣ်တဲဝဲ. ယဆိကမိၣ်ပဒုးအီၤကန့ၢ်ဒၣ်ညီညီဖိလီၤနီၤ အဝဲ မုၢ်နုာ်စီၤပၤတဂၤန့ၣ် အဝဲတဲဘၣ်ပၠးအထံဖိကီၢ်ဖိအသုးမုၢ်သံၣ်ဘိဒ်န့ၣ် ဒီးမုၢ်နုာ်စီၤပၤန့ၣ် ကွဲးအိၣ်သကိးဝဲဒၣ်မုၢ်ထီၣ်စီၤပၤလၢလ့ၤတဘ့ၣ် ဒ်သိးလၢအတၢ်ကဟဲအိၣ်သကိးအီၤ ဘၣ်ဃးဒီးတၢ်ဖံးအီၣ်မၤအီၣ်အဂ့ၢ် ခီဖျိလၢထံကီၢ်တဘ့ၣ်ဒီးတဘ့ၣ် ကမၤသကိးတၢ်လၢတၢ်အဲၣ်တၢ်ကွံအပူၤအဂီၢ်န့ၣ်လီၤန့ၣ်. ဘျီန့ၣ် တုၤမုၢ်ထီၣ်စီၤပၤဒ်မၤန့ၢ်ဝဲ လ့ၤတဘ့ၣ်န့ၣ်ဒီး အဝဲမ့ၢ်ဒၣ်ပှၤတဂၤလၢအအိၣ်ဒီးတၢ်အဲၣ်တၢ်ကွံဒီး အိၣ်ဒီးတၢ်သူၣ်ဘျၢသးဘျၢအဃိန့ၣ် ပာ်လီၤသးလၢအဝဲဒၣ်ကလဲၤအိၣ်သကိးကတိၤတၢ်လၢမုၢ်နုာ်စီၤပၤန့ၣ်လီၤ တဲဝဲ. ဘျီန့ၣ် တုၤမုၢ်ထီၣ်စီၤပၤန့ၣ် ကတဲာ်ကတီၤလိာ်သးဘီန့ၣ် လၢကလဲၤအိၣ်သကိးဝဲန့ၣ် အဝဲမၢပှၤကိးန့ၢ်အီၤဒၣ် ပှၤခိးဝ့ၢ်အပဲတြီဖးဒိၣ်အဒိၣ်ကတၢၢ်တဂၤန့ၣ် ဘီန့ၣ် မၤလီၤဝဲဒၣ်ဆူအအိၣ်လီၤ တဲဝဲ. ဘီပှၤခိးဝ့ၢ်အပဲတြီဖးဒိၣ်တဂၤန့ၣ် ဟဲဝဲဆူစီၤပၤအိၣ်ဘီန့ၣ် စီၤပၤတဲဝဲ ပှၤခိးဝ့ၢ်အပဲတြီအဒိၣ်ကတၢၢ် အခိၣ်အဒိၣ်ကတၢၢ်တဂၤဧၢ, လၢခဲမုၢ်ဆ့ၣ်န့ၣ် ခဲဂီၤန့ၣ် ယကလဲၤအိၣ်သကိးဝဲဒၣ်မုၢ်နုာ်အစီၤပၤ ခီဖျိလၢကွဲယၤအဃိဒီး ယကဘၣ်လဲၤန့ၣ် ယကဘၣ်လဲၤလီၤ, ယကလဲၤန့ၣ် ယကလဲၤလီၤ. လၢတၢ်န့ၣ်အဃိန့ၣ်န့ၣ် ဒ်နဲနမ့ၢ်နဲပှၤခိးဝ့ၢ်အပဲတြီဖးဒိၣ်အဒိၣ်ကတၢၢ်တဂၤအသိးန့ၣ် နမ့ၢ်ပှၤအကါဒိၣ်ကတၢၢ်အရ့ဒိၣ်ကတၢၢ်လၢဝ့ၢ်တဖျၢၣ်အံၤအဂီၢ်လီၤ. အခဲအံၤ မ့ၢ်လၢ ယကဘၣ်လဲၤတၢ်အကါဒိၣ်အဃိန့ၣ်န့ၣ် ယအဲၣ်ဒိးလၢနကခိးန့ၢ်ပဲတြီအံၤဂ့ၤဂ့ၤ လီၤတံၢ်လီၤဆဲးဘီန့ၣ် တုၤလၢသးဘံလါဟဲနုာ်လီၤမးတန့ၢ်နီၤ, ဃးသူဃးလါဟဲနုာ်လီၤမးတန့ၢ်အပတီၢ်ထဲန့ၣ်နီၤ, အဝဲမၤလီၤတံၢ်အဘီန့ၣ် ဘျီန့ၣ် စီၤပၤန့ၣ်တဲဒၣ်ဝံၤဒီးမုၢ်ဆ့ၣ်ထီၣ်ဒီး ကတဲာ်ကတီၤအသးဝံၤဒီးအဝဲ တၢ်လၢအလိၤသ့ၣ်တဖၣ်ညါန့ၣ် အဝဲကတဲာ်ကတီၤသးဝံၤဘီန့ၣ် လဲၤတၢ်လီၤ လၢမုၢ်ဆ့ၣ်ထီၣ်န့ၣ် ဘျီ ပှၤခိးဝ့ၢ်အပဲတြီတဂၤန့ၣ် မုၢ်ဆ့ၣ်ထီၣ်ဘီမံပၢၢ်ထီၣ်ဘျီ အဝဲမ့ၢ်လၢစီၤပၤလဲၤတၢ်လံအဃိန့ၣ် အဝဲဒၣ် ဒိးထီၣ်ဝဲကသ့ၣ်တထံးန့ၣ် လူၤကရီဝဲစီၤပၤဘီန့ၣ် ပိာ်ထွဲထီၣ်ဝဲစီၤပၤတဂၤန့ၣ်အခံလီၤ တဲဝဲ လူၤကရီဝဲစီၤပၤတဂၤန့ၣ် ဘီ တုၤပှၤခိးပဲတြီတဂၤန့ၣ် လူၤဝဲစီၤပၤဘီန့ၣ် ကယံာ်ကဲ 3 နၣ်ရံၣ်နီၤ, ကသ့ၣ်ဃ့ၢ်တၢ်လဲၤကျဲ 3 နၣ်ရံၣ်နီၤ အကစၢ် အဝဲ ဘၣ်လူၤဝဲစီၤပၤန့ၣ် လူၤဝဲစီၤပၤန့ၣ် ချုးဘီန့ၣ် စီၤပၤထံၣ်ကၠိ ပှၤခိးပဲတြီတဂၤန့ၣ် အတၢ်ဟဲလူၤအီၤဘီ အဝဲပာ်ပတုာ်ဝဲစီၤပၤလဲၤတၢ်ဒီးကဆီဒီး ပာ်ပတုာ်ဝဲဒၣ်အကဆီ ဒီးဆိကမိၣ်ဝဲ တၢ်ဂ့ၢ်တၢ်ကျိၤဒုး အကါကဘၣ်ဖးဒိၣ်ဖိညါနီၤ, အရ့ကဘၣ်ဒိၣ်ဖးဆါညါ မနဲညါနီၤ. အဃိန့ၣ်န့ၣ် အဝဲဒၣ်အိၣ်ခိးပှၤခိးပဲတြီတဂၤန့ၣ် ဟဲတုၤလၢအိၣ်ဘျီ ပှၤခိးပဲတြီတဂၤန့ၣ် ယံာ်လီၤလၢကသ့ၣ်လိၤဘီန့ၣ် လဲၤဘီတီၤလီၤလၢစီၤပၤအမဲာ်ညါဒီးတဲဝဲဒၣ် လဲၤတီၤလီၤလၢစီၤပၤအမဲာ်ညါဝဲန့ၣ် စီၤပၤတဲဝဲ ပှၤခိးပဲတြီတဂၤန့ၣ် လၢယဆိကမိၣ်လၢ နတၢ်ဂ့ၢ်အံၤ အရ့ကဒိၣ်ဖးဒိၣ်ညါအဃိန့ၣ် နဟဲလူၤယၤလီၤ. နတဲထီၣ်တဘီ နပတံထီၣ်တဘီ နဝဲတဲဒၣ်ပှၤခိးပဲတြီတဂၤန့ၣ်ဘီန့ၣ် နတၢ်ဂ့ၢ်လၢအကါဒိၣ်န့ၣ် မ့ၢ်မနုၤတထံၣ်လဲၣ် မနုၤတမံၤလဲၣ်နၤ. ဘီန့ၣ် ပှၤခိးပဲတြီ တဂၤန့ၣ်တဲထီၣ်ဝဲဒၣ်တၢ်ဒိကစၢ်စီၤပၤဧၢ, နယဃ့ကညးဘၣ်ယဲနၤသပှၢ်ပှၢ်လီၤတဲဝဲ, လၢနတၢ်လဲၤတဘျီညါအံၤန့ၣ် နမ့ၢ်တလဲၤကဂ့ၤဒၣ်တၢ်တက့ၢ်လီၤ. ဒီးစီၤပၤန့ၣ်တဲဝဲ, တမ့ၢ်ဘၣ်, ယကလဲၤတၢ်ဘၣ်မနုၤလၢနဘၣ်ဟဲတြီယၤလဲၣ်. ဒီးစီၤပၤန့ၣ်အသးထီၣ်ဝဲန့ၣ်တဲဝဲဒၣ်, နဆိကမိၣ်ယၤလၢနဖိခွါဧါ, ယကလဲၤတၢ်နဘၣ်တြီယၤန့ၣ်, ယကလဲၤတၢ်အံၤမ့ၢ်ဒၣ်လၢယထံဖိကီၢ်ဖိအဂီၢ်လီၤ. စီၤပၤတဲက့ၤဝဲဒၣ်ပှၤခိၣ်ပဲတြီတၢ်န့ၣ်ဒ်န့ၣ်, ဘျီန့ၣ် နဘၣ်ဟဲတြီယၤန့ၣ် ဘၣ်မနုၤအဃိလဲၣ်. ဒီးပှၤခိၣ်ပဲတြီတၢ်န့ၣ် တဲဝဲ စီၤပၤ, တဲဝဲစီၤပၤလၢ ကစၢ်စီၤပၤဧၢ, နမ့ၢ်ပာ်မူယၤဒီးယကမူလီၤ, နမ့ၢ်မၤသံယၤဒီးယကဘၣ်သံလီၤ. တနၤညါအံၤဒ်ယမံမီၢ်တၢ်တဂ့ၤနီတကဲဘၣ်တဲဝဲ, အဃိန့ၣ်န့ၣ် ယဟဲတြီယဲ ကစၢ်စီၤပၤလီၤ. ဒီးစီၤပၤသံကွၢ်, တမ့ၢ်ဘၣ်, တၢ်တဲအိၣ်န့ၣ် နတဲဒ်, တၢ်တဲအိၣ်န့ၣ်တဲတ့ၢ်တ့ၢ်, အဝဲတဲဘျီန့ၣ် တဲရှဲရှဲ တဲပျီပျီ တဲတဘျီဃီတဲဝဲ, နတၢ်ကတိၤတခါ နအူတရ့ဒၣ်ဖဲန့ၣ် အဒီးတတုၤလၢတၢ်ဂ့ၢ်မိၢ်ပှၢ်နီတခီၣ်လၢၤ, အဝဲ စီၤပၤန့ၣ်ကလးအီၤဘီန့ၣ် လၢနတၢ်ဒ်အံၤအဃိန့ၣ်န့ၣ် ယသးဘၣ်တံာ်တာ်ဖးဆါညါလံ စီၤပၤတဲ, ဒီးပှၤခိၣ်ပဲတြီတဂၤန့ၣ် အဒုးတဲထီၣ်ဝဲ, ယမံမီၢ်လၢကစၢ်စီၤပၤလဲၤတၢ်တဘျီညါအံၤ ဖဲတုၤလၢကျဲဖးဖီတတီၤန့ၣ်မး, ပှၤသုးဖိကအိၣ်ဝဲဒၣ်လၢအကထိန့ၣ် ဒုးဝဲစီၤပၤဒီး စီၤပၤအခ့အပှၤကရၢသံခဲလၢာ် မ့မ့ၢ်စီၤပၤဒုး ကစၢ်စီၤပၤဒုး ပှၤသုးဖိဝဲက့ၤဖီၣ်အီၤလီၤ. ယတၢ်မံမီၢ်တဂ့ၤအဃိန့ၣ် ယဟဲတြီကစၢ်စီၤပၤန့ၣ်လီၤန့ၣ်, ဒီးစီၤပၤန့ၣ် ဆိကမိၣ်ဝဲတၢ်ယၤခီယၤခီဝံၤဘီ တရံးလီၤကဆီအခိၣ်ဒီးက့ၤကဒါက့ၤဆူအနီပူၤလီၤ တဲဝဲနီၤ. ဘျီန့ၣ် စီၤပၤန့ၣ် ကိးခူသူၣ်ဝဲဒၣ် အပှၤ ပကတဲလဲၣ် အပှၤဒုးတၢ် လၢအဖျဲးနီၤ ပှၤဒုး သုးသၢဂၤ ဃုထၢထီၣ်လဲၤယွ့စ့ၢ်သၢဂၤဘီ တဲဝဲခဲအံၤ ပျီၣ်လဲသုသးနီၤ အခီပညီ ရုပ်ဖျက် သုသးန့ၣ် ပျီၣ်လဲသုသး ဒီးလဲၤကွၢ်ဆီကွၢ်နီၤ လဲၤရ့ၣ်ဂိၤကွၢ်ဝဲနီၤ လဲၤကွၢ်ဆီကွၢ်တၢ်ဆူ ပကလဲၤတၢ်အကျဲတဘိန့ၣ် မ့ၢ်တၢ်လီၤဆီအိၣ်ဧါတအိၣ်ဧါန့ၣ် န့ၣ်လဲၤဘီဝဲ စီၤပၤဟ့ၣ်လီၤတၢ်ကလုၢ်အီၤ ပှၤသၢဂၤန့ၣ်န့ၣ် မ့ၢ်လၢအဝဲပျီၣ်လဲသးဝံၤဒီး ဒီးလီၤကသ့ၣ်ဂၤဒုဂၤဒုဘီလဲၤလီၤဝဲ တုၤမ့ၢ်လၢ လဲၤကွၢ်တၢ်ကယံၤဝဲဒၣ်ခံသီကျဲန့ၣ်န့ၣ် ကွၢ်ဝဲလၢယံၤဘီထုးဝဲလၢပှၤသုးဖိတဖုန့ၣ် အိၣ်ခိးတၢ်န့ၣ်လီၤ တဲဝဲ. ဒီး စီၤပၤပှၤသၢဂၤန့ၣ် ဟဲက့ၤဃ့ၢ်ကရီအံၤဝဲတထံၣ်ဆူစီၤပၤအိၣ်လၢအချ့ဘီန့ၣ် ဒ်တၢ်လၢထံၣ်အသိးန့ၣ် က့ၤတဲဘၣ်က့ၤကစၢ်စီၤပၤန့ၣ်လီၤ. ဘျီန့ၣ် မုၢ်ထီၣ်စီၤပၤန့ၣ်န့ၣ် ဟ့ၣ်လီၤတၢ်ကလုၢ်လၢ ပှၤကိးဂၤဒဲးထံဖိကီၢ်ဖိဒိၣ်စံးပ့သွါမုၣ်ခွါပှၤလၢ အိၣ်လၢထံပူၤကီၢ် ထံလီၢ်ကီၢ်ပူၤကိးဒံနီၢ်ဂၤန့ၣ် ကတဲာ်ကတီၤသးဒ်သိးလၢ ဒုၣ်ဒါမ့ၢ်ဟဲဒုးကဒုးဆၢဝဲမ့ၢ်ဂ့ၤ, တၢ်လၢဒုၣ်ဒါမ့ၢ်ဟဲန့ၣ် ကအိၣ်ကတဲာ်ကတီၤသးနီၤ, တၢ်လၢဘၣ်သ့တၢ်ဖိတၢ်လံၤသ့ယါန့ၣ်နီၤ, လၢကပာ်ဖှိၣ်သးဃူဃူဖိးဖိးန့ၣ်လီၤ. ဒီးထံဖိကီၢ်ဖိသ့ၣ်တဖၣ်န့ၣ် ဒ်လၢအမ့ၢ်စီၤပၤလၢအအဲၣ်ဘၣ်အဝဲသ့ၣ်ဒီး အဝဲသ့ၣ်အဲၣ်ဘၣ်စီၤပၤအသိးန့ၣ်န့ၣ် ဒ်ထံကီၢ်ဒီတဘ့ၣ်ပှၤခဲလၢာ်အိၣ်ကတဲာ်ကတီၤသးလၢကဒုးတၢ်လီၤ တဲဝဲ. ဘျီန့ၣ်ဒီး ကီၢ်မုၢ်နုာ်အပှၤသုးဖိကရၢန့ၣ် ဒ်တထံၣ်ဝဲလၢမုၢ်ထီၣ်စီၤပၤဟဲဘၣ် တဲဝဲ. နၢ်ဟူဝဲဘျီတၢ်ကစီၣ်တုၤလၢသုဝဲသ့ၣ်အိၣ်ဘီလၢကီၢ်မုၢ်ထီၣ်ထံဖိကီၢ်ဖိခဲလၢာ်ကတဲာ်ကတီၤသးလၢကဒုးအဝဲသ့ၣ်အဃိန့ၣ် အဝဲသ့ၣ်ပျံၤတၢ်ဘီက့ၤဃ့ၢ်ဂ့ၤ က့ၤစံၣ်ဂ့ၤဆူ ကီၢ်မုၢ်နုာ်စီၤပၤအိၣ်လၢအထံအကီၢ်န့ၣ်လီၤ တဲဝဲ. ဘျီ ဒီးတုၤ မုၢ်ထီၣ်စီၤပၤန့ၣ် အိၣ်ဘီန့ၣ် မၢပှၤလဲၤကိးန့ၢ်အီၤ ပှၤခိးဝ့ၢ်အပဲတြီတဂၤန့ၣ်ဘီ ပှၤခိးဝ့ၢ်အပဲတြီတဂၤန့ၣ် နၢ်ဟူဝဲလၢစီၤပၤမၤလီၤအီၤဘီန့ၣ် အဝဲအသးခုဒိၣ်မးလီၤ တဲဝဲ. ဒီးဆိကမိၣ်ဝဲလၢအသးပူၤ စီၤပၤတဂၤအံၤ လၢယဃိအဝဲပူၤဖျဲးဒီးတၢ်သံဒီး ထံဖိကီၢ်ဖိသ့ၣ်တဖၣ် ပူၤဖျဲးဒီးတၢ်ဒုးတၢ်ယၤတၢ်ကီတၢ်ခဲအဃိန့ၣ် စီၤပၤတဂၤအံၤ ကစံးဘျုးယၤလီၤ, ကဟ့ၣ်လၤဟ့ၣ်ကပီၤယၤလီၤ. ခိၣ်ဖးသ့ၣ်တဖၣ်ဒီးကမၤလၤကပီၤယၤ ဒီးကသုးထီထီၣ်န့ၢ်ယလီၢ်ယလၤတဖၣ်ဒံးအသိးနီၤ. အဝဲဆိကမိၣ်ဝဲယဲန့ၣ်ဒီး ပှၤခိးပဲတြီတဂၤန့ၣ် ဆိကမိၣ်ဝဲခီခီ လဲၤဝဲခီခီလၢ တၢ်သူၣ်ခုသးခု ဖးဒိၣ်န့ၣ် အဃိန့ၣ်န့ၣ် အဝဲလဲၤဘီန့ၣ် တုၤလဲၤတုၤလၢစီၤပၤအဂီၤထံးဘီန့ၣ် အဝဲ မၤအသး ပာ်ကဖၢလၢအသးနီၤ ပာ်သးတဘၣ် တဘၣ်သးဒီးပှၤတဂၤလၢအဘျုး အလၢပှဲၤဒီးတၢ်ဘျုးတၢ်ဖှိၣ်န့ၣ်နီၤ, ဒီးစီၤပၤအဖီခိၣ်နီၤ, ပှၤတဂၤလၢပကတဲကဲလီၤစီၤပၤအကျေးဇူးရှင်နီၤ, စီၤပၤပကတဲ အဝဲန့ၣ် ပှၤတဂၤလၢအမၤပူၤစီၤပၤလၢတၢ်ကီတၢ်ခဲထံဖိကီၢ်ဖိအဃိဒီးန့ၣ် အဝဲပာ်ထီၣ်ထီအသး ဘီပာ်သးကဖၢလၢဘီနီၤ, ပမ့ၢ်ဘၣ်တဲလၢဖိန့ၣ် ယီၤဟီၣ်ခိၣ်မးမ့ၢ်တဂၤညါနီၤ, ဒီး စီၤပၤ အဝဲဒၣ်အီၤဒုးခိးကွၢ်လၢစီၤပၤမ့ၢ် အဝဲဒၣ်ခိးကွၢ်ဒ်မ့ၢ်ဘၣ်, ပှၤကိးဂၤဒီးသ့ၣ်ညါထွဲတၢ်ဂ့ၢ်အဃိန့ၣ်န့ၣ် ပှၤလၢအဲၣ်ဒိးနၢ်ဟူဘၣ်စီၤပၤကတဲမတၤ တၢ်ဃးတဂၤအံၤမ့ၢ်နီၤ, စီၤပၤကတဲပှၤခိးပဲတြီတဂၤအံၤ လၢမနုၤလဲၣ်န့ၣ်န့ၣ် အဝဲသ့ၣ် ဆၢနၢ်ဟူဘၣ်က့ၤ, အဃိန့ၣ် ပှၤလဲၤဘီအါအါဂီၢ်ဂီၢ်ဝဲ ပှၤလဲၤဒိကနၣ်ဝဲဒၣ် စီၤပၤ, ပှၤလဲၤကွၢ်ဝဲဒၣ်စီၤပၤမ့ၢ်ကမၤဘျုးမၤဖှိၣ်အီၤဒီးကတဲအီၤမနုၤလဲၣ်နီၤ, ဘျီန့ၣ် တုၤလၢစီၤပၤန့ၣ် ကွၢ်ဝဲပှၤခိးပဲတြီတဂၤန့ၣ် ဝဲကွၢ်လီၤတံၢ်တံၢ်လီၤဆဲးဆဲး ထံထံဆးဆးဝဲ တတဲတၢ်နီတမံၤဘၣ် တဲဒီးတဲဒီးဘျီကတိၤဒီးတၢ်ဒီးတဲဝဲဒၣ်ဒ်အံၤန့ၣ်, ပှၤခိးပဲတြီတဂၤဧၢ, စးထီၣ်အခဲအံၤဒီးဆူညါ, နမဲာ်သၣ်န့ၣ် ယတအဲၣ်ဒိးထံၣ်နီတစဲးလၢၤဘၣ်, ဟးထီၣ်လၢယထံယကီၢ်တဘ့ၣ်ယၤပူၤ, အခဲအံၤလၢအချ့တက့ၢ်နီၤ, ပှၤမၢပှၤဟးဂီၤဖိ ထဲသိးနၤန့ၣ် ယတထံၣ်ဘူးနီတဂၤဒံးဘၣ်. ကုၢ်လၢအအၢတဂၤဧၢ, ဟးထီၣ်လၢယမဲာ်ညါအခဲအံၤန့ၣ်တက့ၢ်နီၤ. စီၤပၤတဲပှၤခိးပဲတြီတဂၤန့ၣ် ဒ်န့ၣ်တဲဝဲ, ပှၤခိးပဲတြီတဂၤဝဲ ပြူကလးဟဲက့ၤဟဲက့ၤနီၤ, ဖုးဘၣ်တၢ်ဘီန့ၣ်န့ၣ်, ဒီးကလီနီၤ, ယမၤဘျုးမၤဖှိၣ်စီၤပၤဒီးထံဖိကီၢ်ဖိတဘၢဘၢအံၤနီၤ, အဝဲအံၤစီၤပၤတဂၤဟီဟးလီၤယၤလၢအထံအကီၢ်ခီဒံး, တၢ်မၤအသးလၢအဂီၢ် ဒ်လၢအဝဲဆိကမိၣ်ဝဲအသိး တၢ်တမၤအသးလၢအဂီၢ်နီတခါဘၣ်. အမဲာ်ညါန့ၣ် အခဲအံၤဒ်သးလီဖျးဘၣ်အခိၣ်ထံးန့ၣ်, ဘၣ်ဟးထီၣ်လၢစီၤပၤအမဲာ်ညါလၢတၢ်သူၣ်ဘၣ်ဒိသးဘၣ်ဒိဒီးမဲာ်ထံမဲာ်နိနါအံၤနါဆံးယွၤလီၤဂာ်မး, အပူၤန့ၣ်လီၤ တဲဝဲဒၣ်. စီၤပၤအခ့အပှၤဂၤန့ၣ်အီၤဒ်နၢ်ဟူဘၣ်စီၤပၤအတၢ်တဲကန့ၣ် ဘီကမၢကမၣ်ဝဲအအီဝဲဘီလဲၤကိးန့ၣ်လီၤ. စီၤပၤအတၢ်ကတိၤသ့ၣ်တဖၣ်ညါအဃိန့ၣ် အဝဲ အတဲဝဲပှၤခိးပဲတြီတဂၤ, နၢ်ဟူဘၣ်လၢစီၤပၤအတၢ်ကတိၤလၢပှၤခိးပဲတြီတဂၤအဃိန့ၣ်, ဒ်န့ၣ်အဃိဒီးအဝဲသ့ၣ်တဖၣ်ညါနီၤ, အဃိဒီးန့ၣ် အဝဲသ့ၣ်တဖၣ်အီၤဒုးဆိကမိၣ် ပှၤကိးဂၤဒဲးန့ၣ် ဆိကမိၣ်လၢစီၤပၤကစံးဘျုးမၤလၤကပီၤဝဲဒၣ်ပှၤခိးပဲတြီတဂၤန့ၣ်လီၤ. ဒီးအကတၢၢ်က ကဲထီၣ်လၢပှၤခိးပဲတြီတဂၤဘၣ်တၢ်ဟီဟးထီၣ်လၢ အထံအကီၢ်အပူၤဒၣ်လဲာ်န့ၣ်လီၤ. အဃိဒီးန့ၣ် အဝဲပထမပိုင်းန့ၣ် ကတၢၢ်ဖဲလီၤန့ၣ် အဃိဒီး ဒီပုၢ်ဝဲၢ်သးဘိသ့ၣ်ဧၢ, သုတခီသုဆိကမိၣ်ဒ်လဲၣ်. ပှၤဘၣ်ဃးဒီးတၢ်ဂ့ၢ်တခါအံၤအဖီခိၣ်အီၤဒုး သုကအဲၣ်ဒိးတဲဒ်လဲၣ်မ့ၢ်နီၤ, အဝဲအတၢ်ကွဲးဖိန့ၣ် ကွဲးသး ဃုာ်ဒီးတၢ်သံကွၢ်ဖိဒ်န့ၣ်, အဃိဒီးန့ၣ် ပကအိၣ်ဒီးတၢ်ဆိကမိၣ်တဂၤတမံၤတဂၤတမံၤန့ၣ် ပှၤလၢအတကနၣ်ဘူးတၢ်တဲပူၤကွံာ်န့ၣ်နီၤ. အဃိဒီးန့ၣ် ပကလဲၤလၢ ဒုတိယပိုင်း နီၤ, ပကလဲၤလၢ ခံပတီၢ်တပတီၢ်, တချုးလၢပလဲၤလၢခံပတီၢ်တပတီၢ်န့ၣ် ပက intro လီၤတကဲးန့ၣ် တုၤလၢပကဲထီၣ်ပှၤကညီန့ၣ် မူဒါသ့ၣ်တဖၣ်န့ၣ် အိၣ်ဝဲဒၣ်လၢပကဘၣ်မၤဝဲန့ၣ်လီၤ. ပမိၢ်ပပၢ် အတၢ်မၤမ့ၢ်အိၣ်န့ၣ် မၢပှၤဒီး ပကဘၣ်မၤမ့ၢ်ဝဲပမူပဒါန့ၣ်, ပသရၣ်သရၣ်မုၣ်သ့ၣ်တဖၣ်ညါ မ့ၢ်မၢပှၤကၠိတၢ်ဖံးတၢ်မၤလံာ်လဲၢ်ရၢန့ၢ်အီၤဒီး ပကဘၣ်မၤန့ၣ်မ့ၢ်ပမူပဒါလၢမ့ၢ်ကၠိဖိအဃိန့ၣ်, လၢဒူသဝီတၢ်မၤမ့ၢ်ဂ့ၤ, လၢတၢ်အိၣ်ဖှိၣ်တၢ်မၤမ့ၢ်ဂ့ၤ, ပကဘၣ်မၤအီၤမ့ၢ်ပမူပဒါဂၤန့ၣ်, လၢထံကီၢ်ဒီးကလုာ်အဂီၢ်ဒၣ်လဲာ်န့ၣ် ပကဘၣ်မၤအီၤမ့ၢ်ဝဲပမူပဒါက့ၤ တၢ်ဒိၣ်ကတၢၢ်လၢပကဘၣ်မၤအီၤဒ်မ့ၢ်ဒၣ်ဝဲ ကစၢ်ခရံာ်အတၢ်မၤလိာ်ပှၤကိးဂၤဒဲးလၢ လဲၤလၢဟီၣ်ခိၣ်ဒီဘ့ၣ်ညါဒီးစံၣ်တဲၤတဲလီၤတၢ်သးခုကစီၣ် လၢပှၤတသ့ၣ်ညါဒ်ခရံာ်လၢအမ့ၢ်ကစၢ်လၢအမူဝဲတဂၤဒီး ဟ့ၣ်ပှၤတၢ်အုၣ်က့ၤခီၣ်က့ၤသ့တဂၤအဂ့ၢ်န့ၣ် မ့ၢ်ဝဲနၤယၤပှၤခဲလၢာ်အမူဒါတခါလၢပကဘၣ်မၤအီၤအရ့ဒိၣ်အကါဒိၣ်ကတၢၢ်တခါန့ၣ်လီၤ. ပမံခ့တသ့ဘၣ် အဝဲအတၢ်ကတိၤဖိလၢ ပတဲ ပထမပိုင်း ဒီး ဒုတိယပိုင်း အကဆူၣ်န့ၣ် အဝဲဒုးကဲဘူးဝဲယဲန့ၣ်, ကဲပကလဲၤလၢ ဒုတိယပိုင်း လီၤ. ပလဲၤလၢခံဆၢတဆၢန့ၣ်လီၤ. ခံပတီၢ်တပတီၢ်န့ၣ်လီၤ. စီၤပၤဟီဟးထီၣ်ပှၤခိးပဲတြီတဂၤန့ၣ် ဘီလၢအထံကီၢ်ပူၤန့ၣ် ဝဲမ့ၢ်လၢစီၤပၤတဲပာ်အီၤ ဟ့ၣ်ပာ်အီၤမူဒါဖးဒိၣ်ဖဲစီၤပၤတချုးဟးအနံၤန့ၣ်မး, စီၤပၤတဲအီၤလၢ ကဘၣ်အိၣ်ခိးပဲတြီတဘ့ၣ်န့ၣ် တုၤဒၣ်လဲာ်လၢဃၣ်သူဘၣ်ဒီး တဘၣ်ဟဲနုာ်ဘၣ် အပတီၢ်ထဲန့ၣ် လီၤတံၢ်လီၤဆဲးနီၤ. သနာ်က့န့ၣ် အဝဲဒၣ်တပာ်ကဲဒၣ် ပှၤခိးပဲတြီတဂၤန့ၣ် တပာ်ကဲဒၣ်စီၤပၤအတၢ်ကတိၤ ခီဖျိလၢအဝဲမံဒီးမံမီၢ်တၢ်န့ၣ်လီၤ တဲဝဲနီၤ. ပှၤခိးတၢ်တဂၤန့ၣ် တမ့ၢ်လၢကဘၣ်မံဝဲဘၣ်နီၤ. အဝဲဒၣ်အမူအဒါန့ၣ် ကဘၣ်မ့ၢ်ပှၤလၢအခီၣ်တၢ်လီၤနီၤ, တဘၣ်မ့ၢ်ပှၤလၢအမံဘၣ်နီၤ. စးထီၣ်အခီပညီစးထီၣ် စီၤပၤဟးလီၤတုၤလၢစီၤပၤဟဲက့ၤသုမး အဝဲဒၣ်န့ၣ် တပာ်ဝဲလၢတၢ်န့ၣ်အဃိန့ၣ်န့ၣ် စီၤပၤတဲဝဲပှၤခိးပဲတြီ တပာ်ကဲဝဲအမူဒါဘၣ်နီၤ, မ့ၢ်ပှၤတဂၤလၢအမၤဟးဂီၤကွံာ်အမူဒါနီၤ, ပကတဲ မ့ၢ်ပှၤတဂၤလၢမူဒါတလၢပှဲၤနီၤ, တၢ်အိၣ်ပျဲကွဲးဒီးသူတဲဝဲ. လၢတၢ်န့ၣ်အဃိန့ၣ် စီၤပၤတဲဝဲပှၤခိးပဲတြီတဂၤအံၤ အတၢ်ပာ်သးဒီးအတၢ်မၤန့ၣ် မ့ၢ်တီဝဲထဲလဲၣ်န့ၣ် ပာ်ဖျါထီၣ်ဝဲလၢအနီၢ်ကစၢ်လီၤ တဲဝဲ. ခါဆူညါ ပမ့ၢ်မၢအခီၣ်ဒံးဒၣ်ပဲတြီန့ၣ် ကမံဝဲဒီးကမံမီၢ်တၢ်နီၤ, တဘျီ မ့တမ့ၢ်တဘျီဒီး ဒုၣ်ဒါန့ၣ် ကဟဲနုာ်လီၤဆူပဝ့ၢ်ပူၤဒီးကမၤနၢၤပှၤဒီး ပကသံခဲလၢာ်လီၤ. အခဲအံၤမ့ၢ်လၢအဝဲမံမီၢ်တၢ်အဃိ မံအဃိန့ၣ်န့ၣ် မံမီၢ်တၢ်ဒီးဟဲတဲဘၣ်ပှၤအတၢ်မံမီၢ်သ့လီၤ. မ့ၢ်မံတၢ်ထီဘိန့ၣ်ဒုး မုၢ်တနံၤဒုး ဒုၣ်ဒါကဟဲနုာ်လီၤဒီး ကမၤသံပှၤခဲလၢာ် ဒီးပထံပကီၢ်န့ၣ် ကဘၣ်တၢ်ဟံးန့ၢ်ကွံာ် ဒီးလၢတၢ်န့ၣ်အဃိန့ၣ် သးစံၣ်ညီၣ်ပှၤတဂၤအံၤလၢအမ့ၢ်ပှၤဟးဂီၤဖိ, ပှၤမၢဒ်သိးပှၤတဂၤအံၤ တကြၢးလၢပပာ်အီၤလၢပထံပကီၢ်ပူၤအဃိန့ၣ် ယဟီဟးထီၣ်အီၤန့ၣ်လီၤန့ၣ်. ဘၣ်ဆၣ်န့ၣ် သုဆိကမိၣ်လၢဘၣ်ဃးလၢတၢ်ဂ့ၢ်အံၤ ယစံၣ်ညီၣ်ပှၤတဂၤအံၤန့ၣ် တမ့ၢ်တၢ်တီတၢ်လိၤဘၣ်န့ၣ်လီၤ. ဘၣ်ဆၣ်ယလဲၤတၢ်ယမ့ၢ်သံနီၤ, စီၤပၤတဲဝဲဒၣ်, ယလဲၤတၢ်အခါ ပှၤမ့ၢ်ကူၣ်အၢထီဒါယၤ ယမ့ၢ်သံ, သနာ်က့န့ၣ် ပှၤလၢအိၣ်တ့ၢ်လၢယလီၢ်ခံန့ၣ် ကထီၣ်ကဲဘၣ်က့ၤစီၤပၤအလီၢ်ဒီးကပၢက့ၤထံကီၢ်န့ၣ်ဒံးလီၤ တဲဝဲ. အခဲအံၤ လၢပှၤတဂၤအံၤအဃိ ပမ့ၢ်တုၤဆူဒုၣ်ဒါအစုပူၤန့ၣ် ပကမၤက့ၤ ပမၤက့ၤတၢ်မနုၤမးတသ့လၢၤဘၣ် တဲဝဲ. သုနၢ်ပၢၢ်လံအဖိသ့ၣ်လံသ့ၣ်, ပျဲၢ်ဖိပျဲၢ်လံၤသ့ၣ်, ထံဖိကီၢ်ဖိသ့ၣ်နီၤ, စီၤပၤတဲယၤန့ၣ်, ပှၤတဂၤလၢအမူအဒါအံၤဒိၣ်ထဲလဲၣ်န့ၣ် သုဆိကမိၣ်ကဘၣ်လံသ့ၣ်နီၤ, ဘျီဒီး ထံဖိကီၢ်ဖိကြၢးန့ၣ်န့ၣ် နီၤ, ကီၢ်အု ဟါ, န့ၣ်နီၤ, န့ၣ်သ့ၣ်ညါဝဲလၢပှၤခိးပဲတြီတဂၤအံၤအဂ့ၢ်ဒီး အဝဲစံးဘျုးစံးဖှိၣ်စံးထီၣ်ပတြၢၤက့ၤစီၤပၤတဂၤလၢအမ့ၢ်ပှၤတဂၤလၢအလၢပှဲၤမၤဒီးတၢ်ကူၣ်ဘၣ်ကူၣ်သ့န့ၣ်လီၤ. န့ၣ်ဝဲအဃိဒီး တၢ်တဲပူဖိထီတကဲး သနာ်က့ဒီး အခိၣ်တီတဲဘၣ်ပှၤလၢမူဒါနီၤ, အဃိဒီးလၢ တၢ်လၢပမၤလိန့ၢ်အီၤဒီး မူဒါလၢအလီၤဘၣ်ပှၤအဆၢကတီၢ်န့ၣ် မ်ပတုၤတမ့ၢ်ပှၤလၢမံခံတဂ့ၤ အဝဲန့ၣ် ကတံတံၢ် စီၤကပီၤကၠံ ဖဲလၢအိၣ်မူဆၢကတီၢ်န့ၣ် အဝဲဒၣ် တဲပျးန့ၢ်က့ၤပှၤလၢတၢ်တဲပူတယုၢ်အံၤ ဒီးပကစိာ်ခီအိၣ်မူထွဲအီၤဒီး အဝဲအိၣ်ဒီးနၤယၤပစုပူၤန့ၣ်လီၤ. အဝဲဒၣ် အတၢ်အိၣ်ဖှိၣ်မ့ၢ်လၢကနဲမံတၢ်အိၣ်ဖှိၣ် ဝ့ၢ်ခိၣ်ကဝီၤကီၢ်တပူၤန့ၣ်လီၤ. သနာ်က့ဒီး အဝဲဒၣ်ဖဲလၢအအိၣ်ဘှံးက့ၤဒၣ်လၢဟီၣ်ခိၣ်န့ၣ်ဒီး ဆိကမိၣ်ကမ့ၢ်ဒၣ်လၢဝၢ်ကျါသဝီလၢအအိၣ်ဝဲဒၣ်လၢ ထံခံတဝဲၢ်မုၢ်ထီၣ်တခီန့ၣ်လီၤ. အဃိဒီးန့ၣ် လၢပှဲၤဒီးတၢ်သ့ၣ်နီၣ်ဘၣ်က့ၤပတံတံၢ်ကပီၤကၠံအါအါပူၤန့ၣ် ပတဲဖျါထီၣ်က့ၤ တၢ်တဲပူတယုၢ်ညါအံၤန့ၣ်လီၤ. တၢ်တဲပူ 35 ဒီး 36 ဒုးလၢခဲဝဲမးဒီး ပကတဲသကိးလီၤသ့မး ယဆိၣ်ဂ့ၤကိးဂၤဒဲး.